စီဆှံ 10, ဒ်ပတၢ်သရၣ်လၢကလုာ်အီၣ်လုၢ်အီပှၤယွၤအကလုၢ်ကထါဃုထၢတ့ၢ်ဝဲအသိးန့ၣ်လီၤ. ထါဝဲဒၣ်ဖဲထါစံးထီၣ်ပတြၢၤ 126 အဆၢဖိ 1 တုၤလၢ 6, ထါစံးထီၣ်ပတြၢၤ ယူၢ် 126 အဆၢဖိ 1 တုၤလၢ 6, ပှၤတမှံၤအတၢ်သးဝံၣ်, တုၤယွၤဃၣ်ကဒါက့ၤစံယိၣ်အတၢ်ကဲကုၢ်ဒီး, ပမၤသးဒ်ပှၤလၢအမံမီၢ်တၢ်အသိးန့ၣ်လီၤ. တုၤနုၤတစု ပထးခိၣ်ပှဲၤဝဲဒီးတၢ်နံၤတၢ်အ့, ဒီးပပျ့ၤပှဲၤဝဲဒီးတၢ်သးဝံၣ်န့ၣ်လီၤ. တုၤနုၤတစုအဝဲသ့ၣ်တဖၣ်န့ၣ် စံးလၢပှၤကလုာ်တဖၣ်အကျါန့ၣ်, ယွၤမၤတၢ်အဒိၣ်တဖၣ်လၢပဂီၢ်လီၤ. ယွၤမၤတၢ်အဒိၣ်တဖၣ်လၢပဂီၢ် ဒီးပသးခုလၢအဃိလီၤ. ယွၤဧၢ, ဃၣ်ကဒါက့ၤပတၢ်ကဲကုၢ် ဒ်ထံကျိအိၣ်လၢကလံၤထံးတခီအသိးန့ၣ်တက့ၢ်. ပှၤလၢအဖှံတၢ်အိၣ်ဒီးမဲာ်ထံလီၤန့ၣ် ကကူးတၢ်ဒီးတၢ်သးခုလီၤ. လဲၤဝဲဒီးလဲၤဝဲဒီးအမဲာ်ထံလီၤ, အိၣ်ဒီးဖှံတၢ်ခံန့ၣ် ဟဲက့ၤဝဲဒီးဟဲက့ၤဝဲ, ဒီးအသူၣ်ဖှံသးညီ အိၣ်ဒီးဘူးကဒိၣ်သ့ၣ်တဖၣ်န့ၣ်လီၤ. အဝဲမ့ၢ်စ့ၢ်ကီးဝ့ၢ်ပသံၣ်တၢ်အိၣ်ဖှိၣ်သရၣ်တဂၤ, မ့ၢ်စ့ၢ်ကီးပကီၢ်ပှၤဟ့ၣ်ကူၣ်တၢ်တဂၤ, တဘျီစ့ၢ်မ့ၢ်စ့ၢ်ကီးဖိသၣ်ဒုး ယွၤဂ့ၢ်ပီညါ seminary ကၠိခိၣ်စၢၤတဂၤမး, မ့ၢ်သရၣ်လုၢ်ဒိၣ်ပှ့ၤဒိၣ်လၢပကျါလီၤ. အဃိသတးပဝဲဒၣ်ကီၢ်ဖိကီၢ်လံၤသ့ၣ်တဖၣ်မး, တၢ်ဟဲဘူၣ်သကိးဘါသကိးတဘျီအံၤန့ၣ် ပကက့ၤစိာ်တၢ်ကစီၣ် လၢပသရၣ်ဖးဒိၣ်တဂၤ ကဟ့ၣ်ခီဟ့ၣ်နီၤပှၤန့ၣ်တက့ၢ်. စံးဘျုးတၢ်ဆၢကတီၢ်လၢအီၤ လၢပဂီၢ်လီၤ. စံးဘျုးကစၢ်ယွၤဒိၣ်မးန့ၣ်လီၤ. မ်ပထံၣ်ဘၣ် ပကီၢ်ဖိကီၢ်လံၤအါမး, ဒီးလၢယသးပူၤန့ၣ်န့ၣ် ပကဲလၢနံၣ်လၢကဟဲန့ၣ်ဒုး ပကြၢးသုးပလီၢ်ဆူ ပကဲလၢခိၣ်သၣ်ဘျုးဘျၢၣ်ရိဖှိၣ်လၢဘၣ်ခီနီၤ, ခဲအံၤန့ၣ် တၢ်ကတံာ်ကတူာ်တဘျီဃီဒီး ပယီၤဘၣ် ပကဲလၢ ပကီၢ်ဖိကီၢ်လံၤပခိၣ်ပနၢ်သ့ၣ်တဖၣ်လီၤ. မ်ပသ့ၣ်ညါလၢပဝဲ ပကီၢ်ဖိကီၢ်လံၤ ပကီၢ်သ့ၣ်များများန့ၣ် နလဲၤတပူၤလၢ်လၢ်န့ၣ် ပထံၣ်ဘၣ်အိၣ်ဝဲအါအါဂီၢ်ဂီၢ်လီၤ. ဒီးပကီၢ်သ့ၣ်များများန့ၣ်န့ၣ် ပဃဲၤလၢပှၤအါထဲလဲၣ်န့ၣ် လၢပအိၣ်လၢကီၢ်န့ၣ်န့ၣ် ပကီၢ်ပှၤသးပှၢ်မုၣ်အိၣ်တဂၤတဲဝဲဒ်အံၤဒီး ကီၢ်ပသ့ၣ်များများဒၣ် ပမ့ၢ်ဟးန့ၣ် ပဘၣ်ကွၢ်ဟး, ဘၣ်မနုၤလဲၣ်ဒီး ပဘၣ်ဂုာ်ထဲပကထွဲဘၣ် doctor လၢဒီး အဃိန့ၣ်ဒီး ယဲယဟးယဘၣ်ကွၢ်အီၤ ယမ့ၢ်ထံၣ်အီၤယဘၣ်စၢ်အီၤ, အဃိသတးဒီးတၢ်လၢပအဲၣ်ဒိးတဲန့ၣ်န့ၣ် ပကီၢ်ပသ့ၣ်များများန့ၣ်န့ၣ် မ်ပပာ်ကဖၢလၢသးဒၣ်လၢကစၢ်ယွၤလီၤ. တမ့ၢ်လၢပနီၣ်ဂံၢ်အဖီခိၣ်ဘၣ်. မ်ဘၣ်ဆၣ်ဒီးပစံးဘျုးစံးဖှိၣ်ကစၢ်ယွၤ လၢပဝဲကီၢ်ဖိကီၢ်လံၤသ့ၣ်တဖၣ် ပအဲၣ် ပခိၣ်ပနၢ် ပအဲၣ်ကစၢ်ယွၤ ဒီးပအဲၣ် ပအိၣ်ဆိးလီၢ်သ့ၣ်တဖၣ်အဃိသတးဒီး မုၢ်မဆါတနံၤန့ၣ် ပစံးဘျုးစံးဖှိၣ်လၢ ဒ်ပကီၢ်နရဲၣ်တဲန့ၣ် ပမၤတၢ်လၢကီၢ်န့ၣ် ပမဲာ်တအံၣ်တဆံးဘၣ်. မ်ပပာ်ဂံၢ်ပာ်ဘါဘၣ်သုဒီး ပစံးဘျုးစ့ၢ်ကီးလၢသုတၢ်အဲၣ်ကစၢ်ယွၤဒီး သုအဲၣ်စ့ၢ်ကီးကီၢ်တၢ်ဖံးတၢ်မၤအဃိန့ၣ်လီၤ. တနံၤန့ၣ်န့ၣ် တၢ်ကစီၣ်န့ၣ်န့ၣ် ဖဲပှၤဃုထၢယၤဒီး ယတဲကီၢ်နရဲၣ်န့ၣ် တၢ်ဂ့ၢ်ယကဘၣ်တဲမနုၤလဲၣ်ဒီး အဝဲဃဲတနံၤညါအံၤန့ၣ် အိၣ်ဒၣ်ကီၢ်တၢ်တိာ်လီၤ. ကီၢ်န့ၣ်န့ၣ် ပဃဲၤလၢယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ဒီး ဖဲစးလီၤဃုထၢယၤန့ၣ်န့ၣ် ယကွဲးဒံးဂၤတၢ်ကစီၣ်အိၣ်ဆံးယုၢ်ဝဲ, ယကွဲးဒံးဂၤ ဒီးတီၢ်ဘူးလီၤဒီး ယက့ၤကွၢ်ကဒါယဖး ယတကး ယတကးဒီး ယဃ့ဘါထုကစၢ်ယွၤ မၤစၢၤလီၤ. မ်ဆံးယုၢ်တခါ ယကွဲးဆိဒီးမၤသး ယတသ့သူၣ်မံသးမံဧိၤ, အဃိန့ၣ်ဒီး မၤဒ်ယၤ အသီတယုၢ်ကနၣ် ဒီးယထံၣ်ဘၣ်လၢကစၢ်ယွၤန့ၣ်န့ၣ် ဖဲပဃ့တၢ်န့ၣ်န့ၣ် အဝဲဒၣ်ဟ့ၣ်လီၤဝဲဒၣ်လၢတၢ်ကစီၣ်သ့ၣ်တဖၣ် လၢအဘၣ်ဆၢဘၣ်ကတီၢ် ဒီးလၢပကီၢ်အတၢ်လဲၤခီဖျိန့ၣ်လီၤ. မ်တၢ်လၢယဃုထၢအီၤလၢတနံၤညါအခိၣ်တီန့ၣ်မ့ၢ်ဝဲဒၣ် ကစၢ်ယွၤတၢ်ကအိၣ်ဝဲဒ်လဲၣ်ဒ်လဲၣ်ဘၣ်ဆၣ် စံးဘျုးစံးထီၣ်ပတြၢၤယွၤတက့ၢ်. တၢ်ကအိၣ်ဝဲဒ်လဲၣ်ဒ်လဲၣ်ဘၣ်ဆၣ် စံးဘျုးစံးထီၣ်ပတြၢၤယွၤတက့ၢ်. ပသ့ၣ်ညါဘၣ်လၢစံးထီၣ်ပတြၢၤ 126 အံၤန့ၣ်န့ၣ် လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်န့ၣ် မ့ၢ်ထါဖးဒိၣ်တယုၢ်လီၤ. ဒီးအဝဲသ့ၣ်ကိးဝဲလၢ a song of ascents, တၢ်သးဝံၣ်လၢအတၢ်လဲၤထီၣ်ထီ, တၢ်သးဝံၣ်လၢအတၢ်လဲၤဆူညါလီၤ. တမ့ၢ်တၢ်သးဝံၣ်လၢအဃၣ်ကဒါက့ၤ, တမ့ၢ်တၢ်သးဝံၣ်လၢအအိၣ်ပတုာ်, တၢ်သးဝံၣ်လၢကလဲၤထီထီၣ်တၢ်လဲၤ, ဒီးတၢ်သးဝံၣ်လၢကလဲၤတၢ်ဆူညါန့ၣ်လီၤ. အဃိသတးဒီး ပသ့ၣ်ညါလၢပှၤအံၣ်စရ့လးဖိသ့ၣ်တဖၣ်အတၢ်မူန့ၣ် တမ့ၢ်တၢ်လၢအညီကဲၣ်ဆိး အဃိန့ၣ်ဒီး ယဖးဘၣ်တၢ်ဂ့ၢ်တခါန့ၣ်န့ၣ် တဲဝဲဒၣ်လၢ တဘျီန့ၣ်န့ၣ် ပဃဲၤလၢ ပှၤအံၣ်စရ့လးဖိ ပဃဲၤလၢ Prime Minister ဘၣ်နီၤ Benjamin Netanyahu န့ၣ်န့ၣ် အဝဲကတိၤတၢ်လၢ တရူးအကီၢ်အကိတိာ် ပဃဲၤလၢအ President သမ္မတ ဒီး တရူးအသရၣ်ဝဲန့ၣ်န့ၣ် ပဃဲၤလၢ သမ္မတန့ၣ် တဲအီၤဒ်အံၤ, ပဝဲလၢပအိၣ်ပှၤကလုာ် လၢအတၢ်လဲၤခီဖျိဖးယံၤ ဒီးအတၢ်ဒိၣ်ထီၣ်ထီထီၣ်အံၤန့ၣ်န့ၣ်ဒီး ပဝဲတရူးဖိ တရူးကီၢ် ဒီးဒ်န့ၣ်အသိးန့ၣ်န့ၣ် ပှၤခံဖုတဖုန့ၣ် မ့ၢ်ဝဲဒၣ် ပှၤကလၤသူဖိ India အဃိသတးဒီး ပအဲၣ်ဒိးထၢနုာ်အါထီၣ်လၢပှၤကလုာ်ဖးဒိၣ်လၢအတၢ်လဲၤခီဖျိဖးယံၤမး လၢကမ့ၢ်စံၣ်စိၤနုာ်လီၤ. ဒီးပဃဲၤလၢ Netanyahu န့ၣ်တဲဝဲဒ်အံၤ, ဝဲပှၤအံၣ်စရ့လးဖိန့ၣ် ပတဒ်သိးဒီးသုဘၣ်. ခဲအံၤကွၢ်ကဒါက့ၤဒီး ပှၤတရူးဖိအိၣ်ဝဲဒၣ် 1.9 billion, billion, ဒီးမ့မ့ၢ်ပှၤကလၤသူဖိအနီၣ်ဂံၢ်အိၣ်ဝဲ 1 billion, ဝဲပပှၤအံၣ်စရ့လးဖိအိၣ်ဒၣ် 13 ကကွဲၢ်လီၤ. 13 million. ဘၣ်ဆၣ်ဒီး ပကွၢ်ကဒါက့ၤပတၢ်အိၣ်မူန့ၣ်န့ၣ် တဘီၣ်တညီဒ်သိးသုဘၣ်. သုအိၣ်လၢကီၢ်တရူး, သုအိၣ်ဒၣ်ဖဲန့ၣ်ဒီးတစိၤညါခဲအံၤလီၤ. ပှၤကလၤသူဖိအိၣ်လၢကလၤသူကီၢ်အိၣ်ဒၣ်ဖဲန့ၣ်တစိၤသးဒီးဒိၣ်ထီၣ်ထီထီၣ်. ပဝဲပှၤအံၣ်စရ့လးဖိဘၣ် ပဘၣ်ဃ့ၢ်မှံဟးဖျိး, ပှၤနီၣ်ဟးလီၤပှၤ, ပဘၣ်ဟးထီၣ်ဃ့ၢ်လၢတၢ်လီၢ်ဖးယံၤကံလီၤ. ပတအိၣ်ဘၣ်လၢပထံပကီၢ်, ပှၤမၢကၢကူၣ်ဖဲန့ၣ်, ပှၤမၤသံပှၤဖဲန့ၣ်, ပှၤနီၣ်ဟးလီၤပှၤဖဲန့ၣ်. အဃိန့ၣ် ပနီၣ်ဂံၢ်ဖိမ့ၢ်အိၣ်ဒၣ် 13 ကကွဲၢ်သနာ်က့န့ၣ် ပထိၣ်သတြီၤသုလိာ်တသ့ဘၣ်. ပမ့ၢ်ပှၤတကလုာ်လၢအတၢ်ကီတၢ်ခဲနးမး ပှၤဆီၣ်သနံး, ဘၣ်ဆၣ်ဒီးမုၢ်မဆါတနံၤန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အမဲာ်တအံၣ်တဆံးဘၣ်, မ့ၢ်လၢကစၢ်ယွၤအဖိကိၣ်လီၤ. အဃိသတးဒီး ပသ့ၣ်ညါလၢပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ်, ဒီးပသ့ၣ်ညါလၢအတၢ်သးဝံၣ်လၢ A Songs of Ascents န့ၣ် လၢတၢ်ကီတၢ်ခဲတၢ်နၢ်ပူၤသနာ်က့န့ၣ် အဝဲသ့ၣ် လၢအတၢ်လဲၤဆူညါအဂီၢ်န့ၣ်န့ၣ် တတ့ၢ်စၢ်လီၤအဂံၢ်ဘါဘၣ်ဒီး အဝဲသ့ၣ်ကလဲၤဆူညါအဂီၢ်န့ၣ် တၢ်သးဝံၣ်ဝဲန့ၣ်မ့ၢ်တၢ်လၢ motivate ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်လၢအတၢ်အိၣ်မူပူၤလီၤ. အဃိသတးဒီး ပသ့ၣ်ညါလၢပှၤအံၣ်စရ့လးဖိသ့ၣ်တဖၣ် ဒီးအဝဲသ့ၣ်အတၢ်လဲၤခီဖျိဘၣ်ကဲကုၢ်ခဲခဲခဲလီၤ. ပှၤနီၣ်ဟးလီၤအီၤ, ပှၤအဲၣ်ဒိးမၤသံအီၤ, ပဃဲၤလၢပှၤမၤသံအီၤတကး, ဘၣ်ဆၣ်ဒီးတုၤမုၢ်မဆါတနံၤန့ၣ် မ့ၢ်ပှၤတကလုာ်လၢပှၤဘၣ်ကွၢ်လိတၢ်လၢအဝဲသ့ၣ်, ဒီးမ့ၢ်ပှၤတကလုာ်လၢအဝဲသ့ၣ် ပဃဲၤလၢအိၣ်ဆၢထၢၣ်ဂၢၢ်ကျၢၤတုၤမုၢ်မဆါတနံၤအံၤ, မ့ၢ်လၢကစၢ်ယွၤဃုထၢဒီးယွၤအပှၤဂုၤလီၤ. အဃိန့ၣ် ပဝဲပှၤကညီဖိတကလုာ်စ့ၢ်ကီးန့ၣ် ပကွၢ်ကဒါက့ၤဒ်န့ၣ် ပတၢ်လဲၤခီဖျိအိၣ်ဝဲအါမး, ပဘၣ်လဲၤတဆီတဆီ, ပအိၣ်လၢထံကီၢ်ပူၤဒီး ပှၤမိၣ်နီၣ်ဟးလီၤသးပှၤ, ဘၣ်ဆၣ်ဒီးပအိၣ်လီၤ, ပအိၣ်လီၤ ပအိၣ်ဃိကလာ်ဒီးပအိၣ်လီၤ. ဘၣ်ဆၣ်ဒီးပတဆံးလီၤစှၤလီၤဘၣ်. မ့မ့ၢ်ပနီၣ်ဂံၢ်အါထီၣ်အါထီၣ်ဝဲလီၤ. အဃိသတးဒီး ဒ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်အတၢ်အိၣ်မူန့ၣ် အိၣ်ဒီးတၢ်ကီတၢ်ခဲ တၢ်အိၣ်တၢ်ဆိးတဂၢၢ်တကျၢၤ, ပဝဲပှၤကညီဖိသ့ၣ်တဖၣ်စ့ၢ်ကီးန့ၣ် ပဘၣ်ဃ့ၢ်မှံဟးဖျိးအါကံ ဝဲပအိၣ်လၢပလီၢ်အံၤန့ၣ် ပအိၣ်ဒ်လဲၣ် ဘၣ်ဆၣ်ဒီးပဖိပလံၤလၢအိၣ်တၢ်ကျၢၤ, ဘၣ်အိၣ်လၢတၢ်စူၢ်ကတ့ၢ်. အဃိသတးဒီး ပကွၢ်ကဒါက့ၤ ပဝဲပှၤစူၢ်က့ၤနာ်က့ၤတၢ်, ပဝဲပှၤခရံာ်ဖိ ပဝဲပှၤကညီခရံာ်ဖိသ့ၣ်တဖၣ်န့ၣ် ပမ့ၢ်ဒၣ်ဒ်ပှၤအံၣ်စရ့လးဖိလီၤ. တၢ်ကအိၣ်သးဒ်လဲၣ်ဒ်လဲၣ်သနာ်က့န့ၣ်န့ၣ် ပထးခိၣ်န့ၣ်ထွါလီၤဒၣ် ယွၤမၤတၢ်အဒိၣ်တဖၣ်လၢပဂီၢ်ဒီး ပသးခုလၢအဃိလီၤ. အဃိသတးဒီးပမ့ၢ်ကွၢ်က့ၤ ပသ့ၣ်ညါလၢ ထါစံးထီၣ်ပတြၢ 126:1-10 န့ၣ်စံးဝဲ, တုၤယွၤဃၣ်ကဒါက့ၤစံယိၣ်အတၢ်ကဲကုၢ်ဒီး ပသးမၤသးဒ်ပှၤလၢအမံမီၢ်တၢ်အသိးန့ၣ်လီၤ. တုၤနုၤတစုပထးခိၣ်ပှဲၤဝဲဒီးတၢ်နံၤတၢ်အ့, ဒီးပပျံၤပှဲၤဝဲဒီးတၢ်သးဝံၣ်. ပဝဲပှၤစူၢ်က့ၤနာ်က့ၤ ပဝဲပှၤခရံာ်ဖိပှၤကညီဖိသ့ၣ်တဖၣ်န့ၣ် တၢ်ကီတၢ်ခဲတၢ်နးတၢ်ဖှီၣ်ကအိၣ်ဒၣ်ဝဲန့ၣ် ဒ်ထါစံးထီၣ် 126 ပှၤအံၣ်စရ့လးဖိတဲန့ၣ်န့ၣ် ပသးန့ၣ်ပှဲၤဒီးတၢ်စံးဘျုးစံးဖှိၣ်လီၤ. ပထးခိၣ်န့ၣ်ပှဲၤဒီးတၢ်စံးဘျုးစံးဖှိၣ်လီၤ. ယမ့ၢ်စံၣ်တဲၤတဲလီၤတၢ်န့ၣ် ယ quote လၢပပှၤပၢၤစ့သရၣ်ဒိၣ်ဘျူးထူလီၤ. အဝဲဒၣ်တဲဝဲန့ၣ် လၢယသးပူၤန့ၣ် အိၣ်စဲထီၣ်ဃာ်သး အဝဲတဲဝဲဒၣ်လၢပဝဲပှၤစူၢ်က့ၤနာ် ပဝဲပှၤကညီဖိသ့ၣ်တဖၣ်န့ၣ် တၢ်ထူးတၢ်တီၤတအိၣ်လၢၤဘၣ်. တအိၣ်လၢပပူၤဘၣ်. ပမ့ၢ်ကပတဲန့ၣ်န့ၣ် ကုမ္ပဏီပိုင်ရှင်တအိၣ်, ကုမ္ပဏီလုပ်သားတအိၣ်မး. ဘၣ်ဆၣ်ဒီးတုၤမုၢ်မဆါန့ၣ် တၢ်ဖံးတၢ်မၤမ့ၢ်အိၣ်တ့ၢ်န့ၣ် လဲၤအသးဒၣ်တဆီတဆီလီၤ. အဃိသတးဒီးပပှၤပၢၤစ့အဝဲအိၣ်လၢယမဲာ်ညါကိး ယတဲတမ့ၢ်ဘၣ်. အဝဲတဲဝဲဒၣ်လၢပဝဲပှၤခရံာ်ဖိပှၤကညီဖိသ့ၣ်တဖၣ်န့ၣ် တၢ်ထူးတၢ်တီၤတအိၣ်ဒီးပှၤဘၣ်. တၢ်လၢအထူးတီၤဒီးအိၣ်ဒီးပှၤန့ၣ် ထးခိၣ်လၢအစံးဘျုးစံးဖှိၣ်ကစၢ်ယွၤ, သးလၢအစံးဘျုးစံးဖှိၣ်ကစၢ်ယွၤ, ပထူးတီၤဒီးတၢ်စံးဘျုးစံးဖှိၣ်ကစၢ်ယွၤန့ၣ်လီၤ. အဃိသတးဒီး ပတၢ်အိၣ်မူကအိၣ်သးဒ်လဲၣ်ဒ်လဲၣ်သနာ်က့န့ၣ်န့ၣ် ပဝဲကီၢ်ပသ့ၣ်ညါမူဖိလံၤမ့ၢ်ဂ့ၤ ပဝဲပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ်န့ၣ်န့ၣ် ပအိၣ်ဒီးတၢ်စံးဘျုးစံးဖှိၣ်လၢပတၢ်အိၣ်မူပူၤ, ပဃုထံၣ်န့ၢ်ကစၢ်ယွၤအဘျုးအဖှိၣ်ဒီး ပစံးဘျုးစံးဖှိၣ်ကစၢ်ယွၤလီၤ. လၢတၢ်အံၤအဃိသတးဒီး တနံၤအံၤန့ၣ် ပအဲၣ်ဒိးတဲဒ်အံၤလီၤ, ယအဲၣ်ဒိးတဲဒ်အံၤလီၤ. လၢပတၢ်အိၣ်မူပူၤန့ၣ် တၢ်လၢအအိၣ်ဒီးပှၤန့ၣ် မ့ၢ်တၢ်စံးဘျုးစံးဖှိၣ်ကစၢ်ယွၤအဃိ လၢပစံးဘျုးစံးဖှိၣ်ကစၢ်ယွၤန့ၣ်န့ၣ် ဘၣ်မနုၤအဃိပသးခုစံးဘျုးကစၢ်ယွၤကဲလဲၣ်. တၢ်အိၣ်သးထဲအံၤနးနးကျံၤကျံၤသနာ်က့ ပဘၣ်တၢ်နီၤဟးလီၤပှၤ, ပဘၣ်တၢ်ဆီၣ်သနံးပှၤ, ဘၣ်ဆၣ်ဒီးပဝဲဖိလံၤသ့ၣ်တဖၣ်န့ၣ် မုၢ်မဆါတနံၤပအိၣ်ဂၢၢ်ကျၢၤ ဒီးပအိၣ်ဒီးပကစၢ်ယွၤလၢပဘူၣ်ထီၣ်ဘါထီၣ်အီၤဒီးပသးတဟးဂီၤဘၣ်, ဒီးပသးခုစံးဘျုးကစၢ်ယွၤလၢတၢ်ကအိၣ်သးဒ်လဲၣ်ဒ်လဲၣ်သ့ၣ်တဖၣ်န့ၣ်လီၤ. အဃိသတးဒီး ပကဆိကမိၣ်တၢ်ဂ့ၢ်လၢ ပသးခုစံးဘျုးယွၤလၢကျဲဒ်လဲၣ်. ပသးခုစံးဘျုးယွၤလၢကျဲဒ်လဲၣ်. တဲတခါန့ၣ်န့ၣ် rejoicing in partial blessings သးခုလၢတၢ်ဆိၣ်ဂ့ၤတဖၣ်ခဲလၢာ်တက့ၢ်. တၢ်ဆိၣ်ဂ့ၤခဲလၢာ်လၢလၢပှဲၤမ့ၢ်ဂ့ၤ, တကူၣ်တဝၢ်မ့ၢ်ဂ့ၤ, တလၢပှဲၤဒ်လဲၣ်သ့ၣ်တဖၣ်ဒၣ်လဲာ်န့ၣ် စံးဘျုးကစၢ်ယွၤတက့ၢ်. Partially blessed တမ့ၢ်အလၢပှဲၤဘၣ်, အိၣ်ဒၣ်အက့ခီဘိလီၤ. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် ပစံးဘျုးကစၢ်ယွၤလၢတၢ်အက့အခီဘိလၢအဘၣ်ပှၤ, ပစံးဘျုးစံးဖှိၣ်လၢတၢ်တလၢပှဲၤဒံးဘၣ်သနာ်က့န့ၣ်န့ၣ် ပစံးဘျုးစံးဖှိၣ်ကစၢ်ယွၤလီၤ. အဝဲန့ၣ်ပတၢ်စံးဘျုးစံးဖှိၣ်အကျဲလီၤ. ပမ့ၢ်ကွၢ်က့ၤလၢယွၤအပှၤဂီၢ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်န့ၣ်န့ၣ် အိၣ်ဒီးတၢ်ဝံသးစူၤဖးဒိၣ်လီၤပှၤ. ပမ့ၢ်ကွၢ်က့ၤန့ၣ် တၢ်ကီတၢ်ခဲပိာ်လိာ်အသး ပဃဲးလၢတရၢၢ်အသးလီၤ. တကတၢၢ်နီတဘျီ, တုၤမုၢ်မဆါတနံၤန့ၣ် တအိၣ်ဘၣ် အ့စ့စ့ဘၣ်. အိၣ်ဖဲပီၣ်လဲၣ်ကၢၢ်နံၤန့ၣ် ပှၤအဲၣ်ဒိးခွဲသူၣ်ခွဲပျီအီၤ. အဃိသတးဒီးပဝဲပအိၣ်လၢထံကီၢ်တဘ့ၣ်အံၤစ့ၢ် ပှၤအဲၣ်ဒိးခွဲသူၣ်ခွဲပျီမးဧိၤ. ဘၣ်ဆၣ်ဒီး ပသ့ၣ်ညါလၢပှၤအံၣ်စရ့လးဖိသ့ၣ်တဖၣ်အိၣ်ဒီးတၢ်သူၣ်စူၤသးစူၤ တၢ်ဝံသးစူၤဖးဒိၣ် လၢတၢ်ကီတၢ်ခဲအပူၤ, ဒီးမုၢ်လၢ်တၢ်လၢယွၤကမၤတၢ်လီၤ တမၤဒံးသနာ်က့န့ၣ်န့ၣ် အဝဲသ့ၣ်စံးဘျုးစံးဖှိၣ်ကစၢ်ယွၤန့ၣ်လီၤ. ထဲဒၣ်လၢအဝဲသ့ၣ်သ့ၣ်ညါဝဲလၢကစၢ်ယွၤအတၢ်အၢၣ်လီၤအီလီၤလၢ ကမၤလၢပှဲၤကဒူးကဲထီၣ်အီၤပှၤတကလုာ်န့ၣ်န့ၣ် အဝဲသ့ၣ်စံးဘျုးစံးဖှိၣ်ကစၢ်ယွၤလီၤ. ဒ်သိးအဝဲသ့ၣ်ကကဲထီၣ်ပှၤကလုာ်အဂီၢ်န့ၣ် ဘၣ်ဟ့ၣ်တၢ်အါမး ဘၣ်လဲၤကဲကုၢ်တဖုဝံၤတဖု, ဘၣ်လဲၤခီလီၤပှၢ်မုၢ်ကနၢ, တမ့ၢ်တၢ်ညီဘၣ်. ဘၣ်ဆၣ်ဒီးပသ့ၣ်ညါလၢ တချုးကဲဒံးပှၤကလုာ်ဖးဒိၣ်သနာ်က့န့ၣ်န့ၣ် ဖဲကစၢ်ယွၤအၢၣ်လီၤဝဲဒၣ်လၢပၢ်အၤဘြၤဟၣ်န့ၣ် ယကဒုးကဲထီၣ်နၤလၢပှၤတကလုာ်လီၤ. ဒီးပသ့ၣ်ညါလၢအဝဲသ့ၣ်သူၣ်ခုသးခုဒီးလဲၤလီၤ. အဃိသတးဒီးပကွၢ်ကဒါက့ၤန့ၣ်န့ၣ် ပှၤယွၤအပှၤဂီၢ်မုၢ်န့ၣ် လၢကကဲထီၣ်ပှၤတကလုာ်အံၤန့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်ဒီးမ့ၢ်ပှၤတကလုာ်လၢအအိၣ်ဒီးတၢ်သူၣ်ခုသးခုဖးဒိၣ်လီၤ. ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလီၤ. ဖဲအံၤန့ၣ်န့ၣ် တၢ်ကတိၤလၢပဃဲၤလၢ တၢ်သးခုဖးဒိၣ် a great joy န့ၣ်န့ၣ် ဝဲပှၤသ့ၣ်ညါလၢတၢ်ကတိၤအိၣ်ဝဲခံဖျၢၣ်လၢကလၤဝါကျိာ်လၢ ပဃဲၤလၢတၢ်သးခု joy တခါလၢ happiness ဝဲပှၤကညီန့ၣ် ရှဲမး ပသးခုဒီးဝံၤလီၤ. ကစၢ်ယွၤဆိၣ်ဂ့ၤပှၤပသးခုလီၤ. ဝံၤလီၤ. အဃိသတးဒီး ပမ့ၢ်ကွၢ်က့ၤလၢကျီကျိာ်န့ၣ် တၢ်ကတိၤအိၣ်ဝဲလၢတၢ်သးခုန့ၣ် အိၣ်ဝဲလၢ joy တခါလၢ happiness. တၢ်လၢ happiness န့ၣ် သန့ၤအသးလၢ good happenings. တၢ်ဂ့ၤမ့ၢ်ကဲထီၣ်န့ၣ် သးခုဝဲဒၣ်လီၤ. တၢ်ဂ့ၤမ့ၢ်တကဲထီၣ်န့ၣ်န့ၣ် သးခုတကဲဘၣ်. အဃိသတးဒီး ပကဲလၢပသးခုလီၤ, ပှၤဟီၣ်ခိၣ်ဖိပသးခုလီၤ. ဘၣ်မနုၤဃိလဲၣ်, ယအိၣ်ဒီးတၢ်အိၣ်ဆူၣ်အိၣ်ချ့အဃိ ယသးခုလီၤ happy. ခံခါတခါန့ၣ် ယမၤန့ၢ်တၢ်အဃိ ယသးခုလီၤ. ယမၤန့ၢ်တၢ်လၢယမၤန့ၢ်, ယမ့ၢ်တမၤန့ၢ်န့ၣ် ယသးခုတကဲဘၣ်, ယကဒုးဒံးကစၢ်ယွၤလီၤ. ဆူညါတခါန့ၣ် တၢ်မုၢ်လၢ်လၢထီၣ်ပှဲၤထီၣ်အဃိ ယသးခုလီၤ. တၢ်လၢပမုၢ်လၢ်တၢ်မ့ၢ်လၢထီၣ်ပှဲၤထီၣ် ပသးခုလီၤ. မ့ၢ်တလၢထီၣ်ပှဲၤထီၣ်န့ၣ်န့ၣ် ပပာ်ဒ့ၣ်ပာ်ကမၣ်တၢ်လီၤ. ယမၤဘၣ်တၢ်လၢယအဲၣ်ဒိးမၤအဃိ ယသးခုလီၤ. ပသးခုဘၣ်မနုၤအဃိ တၢ်လၢယအဲၣ်ဒိးမၤန့ၣ်, တၢ်လၢယအဲၣ်ဒိးမၤ ယမ့ၢ်မၤဘၣ်န့ၣ် ယသးခုလီၤ. တၢ်လၢယအဲၣ်ဒိးမၤ ယမ့ၢ်တမၤဘၣ်န့ၣ် ယသးဖီၣ်, ယပာ်ဒ့ၣ်ပာ်ကမၣ်ပှၤမး, ယအဲၣ်ဒိးတဲပှၤမးဒ်အံၤဒ်န့ၣ်, ဘၣ်ဆၣ်ဒီး အဝဲန့ၣ်မ့ၢ်တၢ်သးခုလၢပကိးလၢ happy. ပမၤဘၣ်တၢ်ပဒိးန့ၢ်ဘၣ်အဃိ, ယမၤဘၣ်တၢ်လၢယအဲၣ်ဒိးမၤအဃိ ယသးခုလီၤ. အဃိသတးဒီး happy တခါန့ၣ် ဟဲဒၣ်လၢ good happenings, တၢ်လၢအဂ့ၤသ့ၣ်တဖၣ်တုၤဟဲဘၣ်ပှၤန့ၣ် ပသးခုလီၤ. မ့တမ့ၢ်ဘၣ်ဒီး, မ့ၢ်တအိၣ်ဘၣ်ဒီး ပသးခုတကဲဘၣ်. ဘၣ်ဆၣ်ဒီးတၢ်ကတိၤလၢ joy န့ၣ်န့ၣ် စံးဝဲဒၣ်ဒ်အံၤ, joy is the feeling of grinning inside. တၢ်သးခုဖးဒိၣ်အံၤန့ၣ် မ့ၢ်တၢ်ဟဲခီဖျိလၢတၢ်မဲအ့ၣ်စဃံးလီၤ. ဟဲလၢတၢ်မဲအ့ၣ်စဃံး. အဃိန့ၣ်န့ၣ် အခီပညီဝဲဒၣ်တၢ်သးခု မ့ၢ်ဖဲလၢပမဲအ့ပမဲခီ, ပဆံးပၠိ, သးခု. ဒီးဒ်န့ၣ်အသိးန့ၣ် တၢ်လၢအဘၣ်ပှၤမ့ၢ်တမုာ်သနာ်က့န့ၣ်န့ၣ် ပမဲအ့ၣ်တဃံးတၢ်အပူၤန့ၣ် ပသးခုလီၤ. Grinning. အဃိသတးဒီး ပသ့ၣ်ညါလၢ joy န့ၣ်န့ၣ် မ့ၢ်တၢ်သးခုလၢအအိၣ်လၢပပူၤလၢ ပမဲမ့ၢ်အ့သနာ်က့န့ၣ် ပတၢ်တမ့ၢ်တမုာ်သနာ်က့န့ၣ် ပဘၣ်အ့ၣ်တဃံးမဲမဲသနာ်က့န့ၣ် ပသးခုကဲလီၤ. ယွၤအပှၤဂီၢ်မုၢ်ဘၣ်အ့ၣ်တဃံးအမဲလီၤ. တၢ်မၤနၢၤအီၤအမျိုးမျိုးသနာ်က့န့ၣ် joy သးခု, ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤဒီး ပှၤခရံာ်ဖိသ့ၣ်တဖၣ်န့ၣ် တၢ်လၢအထူးတီၤပှၤဒီးအိၣ်ဒၣ်တၢ်စံးဘျုးစံးဖှိၣ်ကစၢ်ယွၤလီၤ. ဘၣ်မနုၤလဲၣ်, ပအိၣ်ဒီးသးလၢအသးခုလၢကစၢ်ယွၤဟ့ၣ်ပှၤ, ပမဲမ့ၢ်အ့ၣ်တဃံးသနာ်က့န့ၣ်, တၢ်မ့ၢ်တဆီၣ်သနံးပှၤသနာ်က့န့ၣ်, တၢ်သးခုဖးဒိၣ်အိၣ်လၢပပူၤအဃိဒီး ပစံးဘျုးစံးဖှိၣ်ယွၤလီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်န့ၣ် ပစံးဘျုးစံးဖှိၣ်ကစၢ်ယွၤ ခီဖျိလၢပအိၣ်ဒီးတၢ်သးခုလၢ ဖဲလၢပပူၤလၢအဝဲဒၣ်ဟ့ၣ်ပှၤလၢတၢ်ကမၤသးဒ်လဲၣ်ဒ်လဲၣ်န့ၣ်လီၤ. မ့တမ့ၢ်ဒၣ်ဝဲတပ့ၤတဝၢ်မ့ၢ်ဂ့ၤ, မ့တမ့ၢ်ဒၣ်ဝဲတက့တခီမ့ၢ်ဂ့ၤန့ၣ်, တုၤပထံၣ်ဘၣ်အီၤဒီး ပသူၣ်ခုသးခုဝဲဒၣ်န့ၣ်လီၤ. တၢ်ခံမံၤတမံၤန့ၣ် joy is having confidence for the future. တၢ်သးခုဘၣ်ဒိၣ်အံၤန့ၣ် အိၣ်ဝဲဒၣ်ဖဲလၢပအိၣ်ဒီးတၢ်နာ်န့ၢ်တၢ် သးအဂၢၢ်အကျၢၤလၢတၢ်လဲၤဆူညါအဂီၢ်လီၤ. စိတ်ချယုံကြည်မှု. အဃိသတးဒီး ပသ့ၣ်ညါလၢတၢ်သးခု မ့ၢ်တၢ်တခါလၢ ပအိၣ်ဒီးတၢ်ပာ်သးလၢအဂၢၢ်အကျၢၤ, ပအိၣ်ဒီးသးအဂၢၢ်အကျၢၤလၢပကလဲၤဆူညါ, ပအိၣ်ဒီးတၢ်နာ်လၢမုၢ်နံၤလၢကဟဲသ့ၣ်တဖၣ်န့ၣ် ကအိၣ်ဒၣ်ထဲတၢ်ဂ့ၤလီၤန့ၣ် ပသးခုဝဲဒၣ်လီၤ. အဃိသတးဒီး ပမ့ၢ်ကွၢ်က့ၤပှၤခရံာ်ဖိလၢမုၢ်မဆါတနံၤန့ၣ် ပသ့ၣ်ညါလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအါမးလီၤ. ဒီးပသ့ၣ်ညါစ့ၢ်ကီးလၢတၢ်ကီတၢ်ခဲမ့ၢ်ဘၣ်ပှၤန့ၣ် ပှၤခရံာ်ဖိတပူၤနီတဂၤဘၣ်. အဃိသတးဒီး ပသ့ၣ်ညါပှၤတနီၤနီၤတဲဝဲဒၣ်လၢ ကဲထီၣ်ပှၤခရံာ်ဖိန့ၣ် ဘၣ်ဒိဘၣ်ထံးနီၤ, တၢ်ခွဲးတၢ်ယာ်လီၤမၢ်လီၤ. တၢ်လၢနအဲၣ်ဒိးမၤဒီးမၤတန့ၢ်, အါတၢ်လၢနကမၤဒီးတၢ်ဆီၣ်သနံးနၤ. အဃိသတးဒီး ပှၤအိၣ်ဝဲဒ်န့ၣ်လၢကဲထီၣ်ပှၤခရံာ်ဖိသနာ်က့န့ၣ် ထံၣ်ဝဲဒၣ်လၢလူၤဖြစ်ရှုံးန့ၣ် နစ်နာ ဘၣ်ဆၣ်ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပသ့ၣ်ညါလီၤ. ပအိၣ်လၢဟီၣ်ခိၣ်တဘ့ၣ်အံၤန့ၣ် ပမ့ၢ်ဒၣ်ပှၤကညီအဃိ ဟီၣ်ခိၣ်ဒီတဘ့ၣ်ညါမ့ၢ်ဘၣ်ကီဘၣ်ခဲဒီး ပကဘၣ်ကီဘၣ်ခဲလီၤ. တဘၣ်ဆိကမိၣ်လၢပမ့ၢ်ပှၤခရံာ်ဖိအဃိ ပကပူၤတဂ့ၤ. ဘၣ်ဆၣ်ဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပသူၣ်ခုသးခုဝဲဒၣ်လၢ တၢ်ကကဲထီၣ် တၢ်ကဂ့ၤထီၣ် လၢပတၢ်အိၣ်မူဆူမဲာ်ညါန့ၣ် မ့ၢ်ပတၢ်မုၢ်လၢ်ဒီး ပတၢ်ကွၢ်စိအဃိ ပသးခုဝဲဒၣ်လီၤ. အဃိန့ၣ် ပမ့ၢ်ကွၢ်က့ၤပှၤအံၣ်စရ့လးဖိသ့ၣ်တဖၣ်န့ၣ် အတၢ်အိၣ်မူန့ၣ်န့ၣ် စီၤအၤဘြၤဟၣ်တဲအဝဲသ့ၣ်လၢကဲ ပက ပပဖိပလံၤ ပကကဲထီၣ်ပှၤတကလုာ်လီၤ. စီၤအၤဘြၤဟၣ် ကစၢ်ယွၤဃုထၢအီၤလီၤ. စီၤမိၤၡ့ ကစၢ်ယွၤဃုထၢလီၤ. ပှၤခံဂၤန့ၣ် တဒိးန့ၢ်ဘၣ် ပဃဲၤလၢကီၢ်တၢ်စံးပာ် သံလီၤ, သံလီၤ. ဘၣ်ဆၣ်ဒီးအဝဲသ့ၣ်အိၣ်ဒီးတၢ်စံးဘျုးစံးဖှိၣ်ကစၢ်ယွၤ, အိၣ်ဒီးတၢ်မုၢ်လၢ်လၢဆူညါလၢတၢ်နာ်လၢ future န့ၣ်မ့ၢ်တၢ်ကဟဲလၢအဂ့ၤလီၤ. တၢ်ကလၢပှဲၤလီၤ. အဃိသတးဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်မုၢ်လၢ်ကွၢ်စိတၢ်, ဒီးအိၣ်ဒီးတၢ်ကွၢ်စိလၢတၢ်သးခုဆိလၢ ကစၢ်ယွၤကမၤတၢ်သပှၢ်ကတၢၢ်န့ၣ်လီၤ. ဝံဃးကဲ 1:5:11 န့ၣ်န့ၣ်, ဒီးလံာ်နဃ့မယၤ 1:3 န့ၣ် ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ် ကီဘၣ်ခဲဖးဒိၣ်လီၤ. တၢ်မၤနၢၤမၤဃၣ်အီၤ တၢ်ဟံးန့ၢ် ပဃဲၤလၢအဝ့ၢ်တၢ်ဆိကွံာ်အီၤ, ဒီးလၢဃးကဲ 1:5:11 စ့ၢ်ကီးန့ၣ် ပသ့ၣ်ညါလၢအဝဲသ့ၣ်တၢ်ဟဲနုာ်လီၤဒီး ပဃဲၤလၢစိာ်မၢကဲကုၢ်က့ၤ ပှၤလၢပဃဲၤလၢ ပှၤသူအီၤသ့, ဒီးဒ်န့ၣ်အသိးန့ၣ် လၢနဃ့မယၤ 1:3 စ့ၢ်ကီးန့ၣ်န့ၣ် ပဃဲၤလၢဘၤဘူလိၣ်ဟဲဟံးန့ၢ်အဝဲသ့ၣ်ဒီးဆိကွံာ်တၢ်ဒီး ပာ်တ့ၢ်ပှၤအိၣ်တ့ၢ်တနီၤပှၤလၢအဂ့ၤဘၣ်. အဃိန့ၣ် ယဲတဲပှၤလၢအိၣ်တ့ၢ်လၢနဃ့မယၤအစိၤန့ၣ် အိၣ်ဒၣ်တူၢ်နၢ်ကၢ်နၢၤလီၤ. လၢညါပတဲလၢပကီၢ်ပယီၤန့ၣ်န့ၣ် ပှၤလၢခိၣ်နူာ်ဂ့ၤန့ၣ် တအိၣ်လၢကီၢ်ပယီၤအါလီၤ. ပှၤလၢအိၣ်တ့ၢ်ကီၢ်ပယီၤန့ၣ်ဒ်သိးဝဲစါဘၣ်, ပဃဲၤလၢခိၣ်နူာ်တသ့ဂ့ၤကစီၣ်, တူၢ်နၢ်ကၢ်နၢၤ. အဃိသတးဒီးပှၤအံၣ်စရ့လးဖိသ့ၣ်တဖၣ်လၢပမ့ၢ်ကွၢ်က့ၤလၢ ပဃဲၤလၢနဃ့မယၤလီၤဆီဒၣ်တၢ်န့ၣ် ကစံးဘှီဝ့ၢ်ခိၣ်ဒူလီၤန့ၣ်န့ၣ် နဃ့မယၤစံးတုၤဆူ ယရူၤၡလ့ၣ်, နကွၢ်လီၤတၢ် အိၣ်ဒၣ်ထဲတူၢ်နၢ်ကၢ်နၢၤလ့ဘဲးတွါဒဲး, နသးကဘှီထီၣ်တၢ်ဒ်လဲၣ်, နကဒိၣ်ထီၣ်ထီထီၣ်ဒ်လဲၣ်, နကမၤဒိၣ်ထီၣ်ထီထီၣ်ဒ်လဲၣ်. အဃိသတးဒီးပသ့ၣ်ညါလၢပဝဲပှၤကလုာ်ယွၤအပှၤဂီၢ်မုၢ်သ့ၣ်တဖၣ်အံၤန့ၣ်န့ၣ် ပကမ့ၢ်ဒၣ်ဝဲပှၤဂံၢ်စၢ်ဘါစၢ်သနာ်က့န့ၣ်န့ၣ် ပအိၣ်ဒီးတၢ်မုၢ်လၢ်ဖးဒိၣ်လၢ တၢ်ကလၢထီၣ်ပှဲၤထီၣ်လီၤ. တၢ်ကကဲထီၣ်ကဲထီလီၤ. ပကမ့ၢ်ပှၤတကလုာ်ဖးဒိၣ်လၢဟီၣ်ခိၣ်တဘ့ၣ်အံၤလီၤ. အဃိသတးဒီး ပသ့ၣ်ညါလၢ အဝဲသ့ၣ်အသးတဒ့ဒီဘၣ်. အဝဲသ့ၣ်အိၣ်ဒီးတၢ်နာ်ကစၢ်ယွၤဒီးစံးဘျုးစံးဖှိၣ်ကစၢ်ယွၤလၢ ကစၢ်ယွၤဧၢ, ပစံးဘျုးနၤလီၤ. နဃုထၢပှၤလီၤ. နကဒုးကဲထီၣ်ပှၤတကလုာ်ဖးဒိၣ်လီၤ. ဒီးနတဲဝဲဒၣ်လၢ ယတဒုးကဲသုလၢပှၤအမဲာ်ဘၣ်, ယကဒုးကဲသုလၢပှၤအခိၣ်လီၤ. အဃိသတးဒီးပသ့ၣ်ညါလၢ အဝဲသ့ၣ်တၢ်ကအိၣ်သးဒ်လဲၣ်ဒ်လဲၣ်န့ၣ် ကွၢ်စိတၢ်လၢခါဆူညါဒီးသူၣ်ခုသးခုဝဲဒၣ် ကဲဝဲဒၣ်န့ၣ်လီၤ. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် တၢ်ကအိၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ် ခဲအံၤမ့တမုာ်သနာ်က့န့ၣ်န့ၣ် ပစံးဘျုးစံးဖှိၣ်ကစၢ်ယွၤလၢ ကစၢ်ယွၤကတဲာ်ကတီၤဆိဒၣ်လၢပဂီၢ် လၢတၢ်ဆိၣ်ဂ့ၤသ့ၣ်တဖၣ်လၢကဟဲဝဲဒၣ်န့ၣ်လီၤ. အဃိသတးဒီး C.S. Lewis စံးဝဲဒၣ်အံၤ, One of primary signs of faith is the experience of joy လီၤ. တၢ်နာ်အပနီၣ်အခီၣ်တဃၣ်တမံၤမ့ၢ် တၢ်အိၣ်ဒီးတၢ်သးခုလၢပတၢ်အိၣ်မူပူၤ အတၢ်လဲၤခီဖျိအဃိလီၤ. တမ့ၢ်အိၣ်အံၤန့ၣ်သးခုဘၣ်, တၢ်လဲၤခီဖျိအဖီခိၣ်ဒီး အဝဲသ့ၣ်သူၣ်ခုသးခုလီၤ. We learn from experience. We have joy in the experience, through the experience. We have faith in our experience. ပတၢ်လဲၤခီဖျိသ့ၣ်တဖၣ်အံၤန့ၣ် မ့ၢ်တၢ်လၢအမၤဂၢၢ်မၤကျၢၤပှၤလၢ ပကမ့ၢ်ပှၤတကလုာ်လၢအစံးဘျုးစံးဖှိၣ်ကစၢ်ယွၤကဲဝဲဒၣ်န့ၣ်လီၤ. ယၡါယၤ 43:18-19 စံးဝဲဒ်အံၤ, လၢခီၣ်ထံးတၢ်တဖၣ်န့ၣ် သ့ၣ်နီၣ်ထီၣ်က့ၤအီၤတဂ့ၤ. ကွၢ်ကွၢ်, ယကမၤတၢ်အသီတမံၤလီၤ. ခဲကနံၣ်အံၤကမဲထီၣ်လီၤ. သုတသ့ၣ်ညါဘၣ်ဧါ. မ့ၢ်မးယကပာ်ကျဲလၢပှၢ်မုၢ်ကနၢ, ဒီးထံကျိတဖၣ်လၢမံခိၣ်သိၣ်လၣ်လီၤ. တၢ်အံၤန့ၣ်န့ၣ်မ့ၢ်ကစၢ်ယွၤတဲဘၣ်အပှၤဂီၢ်မုၢ်လီၤ. ယကမၢသုလဲၤလၢပှၢ်မုၢ်ကနၢလီၤ. ပှၢ်မုၢ်ကနၢန့ၣ်န့ၣ် ဝဲပမဲာ်ချံန့ၣ်ထံၣ်ဝဲဒၣ်လၢ တၢ်လၢပှၢ်န့ၣ် ပထံၣ်ဒၣ်လၢ သ့ၣ်မုၢ်ဒီးလါအဲၣ်တဘျီဃီန့ၣ် အိၣ်တၢ်အကဒုဖိ, ဘၣ်ဆၣ်ဒီး ယွၤအပှၤဂီၢ်မုၢ်အပှၢ်မုၢ်ကနၢန့ၣ် အိၣ်ဒၣ်ထဲလၢာ်လံ, တၢ်အမုာ်တအိၣ် ထံတအိၣ်. ဘၣ်ဆၣ်ဒီးဖဲအံၤန့ၣ် ကစၢ်ယွၤတဲဝဲဒၣ်လၢ ယကမၤတၢ်အသီလီၤ. ယကဒုးမဲထီၣ်သုလီၤ. ဒီးလၢသုလဲၤလၢပှၢ်မုၢ်ကနၢန့ၣ် ယကဒုးအိၣ်ထီၣ်ကျဲလီၤ. ဒီးယကဒုးအိၣ်ထီၣ်ထံလၢမံခိၣ်သိးလီၤ. အဝဲန့ၣ်မ့ၢ်ကစၢ်ယွၤအတၢ်အၢၣ်လီၤအီလီၤပှၤ အယွၤပှၤဘူၣ်သ့ၣ်တဖၣ်လၢ ကလဲၤခီဖျိတၢ်ဒ်လဲၣ်ဒ်လဲၣ်သနာ်က့ဒ်န့ၣ် အဝဲသ့ၣ်န့ၣ် ကစၢ်ယွၤကအိၣ်ဒီးအဝဲသ့ၣ်လၢ ကစၢ်ယွၤကမၤလၢမၤပှဲၤ အဝဲသ့ၣ်အတၢ်သူၣ် အတၢ်လိၣ်ဘၣ်သ့ၣ်တဖၣ်လီၤ. အဃိသတးဒီးဖဲအံၤန့ၣ်တဲဘၣ်ဒီး တဘၣ်သ့ၣ်နီၣ်ထီၣ်က့ၤလၢတၢ်လၢအပူၤကွံာ်တဂ့ၤ. ပမ့ၢ်ကွၢ်က့ၤလၢတၢ်လၢအပူၤကွံာ်န့ၣ် တၢ်တမုာ်ပှၤနီတစဲး. အဃိန့ၣ် ပှၤတနီၤနီၤတဲဝဲဒၣ်လၢ အတိတ်ကနေ ထွက်လာတော့ ဟးထီၣ်လၢတၢ်လၢအပူၤကွံာ်တက့ၢ်. ပဝဲတဘျီလၢန့ၣ် ပတရံးဒၣ်လၢတၢ်လၢအပူၤကွံာ်န့ၣ်ဒီး ပအိၣ်ဖဲန့ၣ်ဒီး လဲၤတကဲမၤတကဲလၢၤ. ဘၣ်ဆၣ်ဒီးယွၤအပှၤဂီၢ်မုၢ်န့ၣ်န့ၣ် ဝံတဲအီၤလၢတဘၣ်ကွၢ်တၢ်လၢ တၢ်လၢအကဲထီၣ်န့ၣ်ဝံၤလံ, ခဲအံၤန့ၣ် သုကဘၣ်လဲၤဆူညါလီၤ. ဆူညါန့ၣ်န့ၣ် ပှၢ်မုၢ်ကနၢဒၣ်လဲာ်န့ၣ် ကျဲကအိၣ်, မံခိၣ်သိၣ်လၢ်ဒၣ်လဲာ်န့ၣ် ထံကအိၣ်, အဃိသတးဒီးလဲၤဆူညါ. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပသ့ၣ်ညါလၢတၢ်ကအိၣ်သးဒ်လဲၣ်ဒ်လဲၣ် ဒ်ပမ့ၢ်ယွၤအပှၤဃုထၢ ယွၤအပှၤဂီၢ်မုၢ်သ့ၣ်န့ၣ် တၢ်ကအိၣ်သးဒ်လဲၣ်ဒ်လဲၣ်န့ၣ် ပသးပ့ၤနီၣ်ကွံာ်ဒီး ပလဲၤဆူညါလၢတၢ်စံးဘျုးစံးဖှိၣ်ကစၢ်ယွၤလီၤ. ယဲၢ်မိၤၡ့ 32 ဒီး 3 န့ၣ် စံးဝဲဒ်အံၤ, ဒီးနက့ၤကဒါက့ၤဆူယွၤနကစၢ်, ဒီးနဒိကနၣ်အကလုၢ်, ဒီးကယဲၢ်တၢ်လၢယမၤလိာ်နၤလၢမုၢ်မဆါတနံၤအံၤအသိးန့ၣ်, နဲဒၣ်ဒီးနဖိနလံၤ, လၢနသူၣ်က့ၣ်သးလဲဒီးလၢနသးဒီဖျၢၣ်ညါဒီး, ယွၤနကစၢ်ကဒုးက့ၤက့ၤနတၢ်ကဲကုၢ်တၢ်, ဒီးကသးအိၣ်နၤ, ဒီးကဟဲက့ၤ, ဒီးကထၢဖှိၣ်နၤလၢကယဲၢ်ပှၤကလုာ်တဖၣ်အကျါ, ဖဲယွၤနကစၢ်မၤလိပျုၤလိာ်. အဃိန့ၣ် တဖုမုၢ်ကၢၢ်ပတဲလၢတရူး ပဃဲၤလၢအသမ္မတ ကတိၤတၢ်လၢ ပဃဲၤလၢအံၣ်စရ့လးအ prime minister န့ၣ်, အံၣ်စရ့လးအ prime minister ဝဲတဒ်သိးသုဘၣ်. သုမ့ၢ်အိၣ်ဒၣ်လၢတရူးကီၢ်ပူၤဘီၣ်ဘီၣ်ညီညီဒီး သုကဲထီၣ်ပှၤတကလုာ်ဖးဒိၣ်. ပှၤကလုာ်သုးဖိအိၣ်လၢ India ပဃဲၤလၢမုၢ်မုၢ်ခုၣ်ခုၣ်, ဝဲပဘၣ်ဃ့ၢ်မှံဟးဖျိး, ပှၤနီၢ်ဟးလီၤပှၤ. ဘၣ်ဆၣ်ဒ်န့ၣ် ပမ့ၢ်ပှၤတကလုာ်ဖးဒိၣ်. ကစၢ်ယွၤတဲပှၤလၢယကမၤလီၤပြံလီၤပြါသုဘၣ်ဆၣ်ဒီး ယကထၢဖှိၣ်လီၤ. အဃိန့ၣ်ဒီး ပဃဲၤလၢ prime minister တဲဝဲလၢ ပအိၣ်ပြံအိၣ်ပြါ ဘၣ်ဆၣ်ဒီးကစၢ်ယွၤပာ်ဖှိၣ်က့ၤပှၤ ဒ်ပှၤတကလုာ်လီၤ. ပဃဲၤလၢ 1948 န့ၣ် ပှၤအံၣ်စရ့လးဖိလၢအရၤလီၤအသးလၢ ဟီၣ်ခိၣ်ဒီတဘ့ၣ်ညါန့ၣ် ဟဲက့ၤဒီး ကဲထီၣ်ပှၤတကလုာ်န့ၣ်လီၤ. အဃိသတးဒီး ပှၤလၢအိၣ်ဒီးတၢ်သူၣ်ခုသးခုသ့ၣ်တဖၣ်န့ၣ် သ့ၣ်ညါဝဲလၢခါဆူညါန့ၣ် တၢ်ကဂ့ၤထီၣ်လီၤအဃိ သးခုကဲဝဲဒၣ်လီၤ. တၢ်သၢမံၤတမံၤဒီးအကတၢၢ်လီၤ. Facing difficulty in order to allow the promised future to happen. တၢ်ကွၢ်ဆၢၣ်မဲာ်တၢ်ကီတၢ်ခဲတဖၣ်အံၤ မ့ၢ်တၢ်ပျဲဒုးကဲထီၣ်ယွၤအတၢ်အၢၣ်လီၤအီလီၤ လၢပဂီၢ်လၢ ကဟဲဒီးကကဲထီၣ်ဒီးကလၢပှဲၤအဂီၢ်လီၤ. အဃိသတးဒီး ပသ့ၣ်ညါလၢတၢ်ကီတၢ်ခဲကအိၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ် တၢ်ကီတၢ်ခဲအံၤန့ၣ်မ့ၢ်တၢ်မၤလၢပှဲၤလၢ ကစၢ်ယွၤကဆိၣ်ဂ့ၤပှၤ, ကစၢ်ယွၤတိာ်ပာ်တၢ်လၢကဒုးကဲထီၣ်ပှၤတပှၤတကလုာ်ဖးဒိၣ်န့ၣ်လီၤ. အဃိသတးဒီးအဆၢဖိ 5 န့ၣ်စံးဝဲ, ပှၤလၢအဖှံတၢ်အိၣ်ဒီးအမဲာ်ထံလီၤန့ၣ် ကကူးတၢ်လၢတၢ်သးခု. ပတဲန့ၣ်ဒၣ် ပနၢ်ဟူမး, no pain, no gain. တၢ်တူၢ်ဆါခီၣ်ဆါမ့ၢ်တအိၣ်န့ၣ် တၢ်မၤန့ၣ်မနုၤမးတအိၣ်. ယွၤဖိယွၤလံၤန့ၣ် တမ့ၢ်အဆီၣ်မးဘၣ်. ပမဲာ်ထံဘၣ်လီၤ, ပဘၣ်နးဘၣ်ဖှီၣ်, ဘၣ်ဆၣ်ဒီးပမဲာ်ထံလီၤအဃိန့ၣ် ပကူးက့ၤတၢ်သးခုလီၤ. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်, ပဝဲပှၤကညီဖိသ့ၣ်တဖၣ်, ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ဒ်သိးကတုၤထီၣ်ဘး အတၢ်အတီၤတတီၤန့ၣ် ဘၣ်လဲၤခီဖျိတၢ်အါမး. အတၢ်လဲၤခီဖျိသ့ၣ်တဖၣ်အံၤန့ၣ် မ့ၢ် stepping stone, မ့ၢ်လၢၢ်လၢအဝဲသ့ၣ်ယီၢ်ဝဲဒီးထီၣ်ဆူတၢ်မဲာ်ညါန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤပှၤအံၣ်စရ့လးဖိ လၢကကဲထီၣ်ပှၤတကလုာ်ဖးဒိၣ်န့ၣ် တၢ်လဲၤခီဖျိတညီဘၣ်. တၢ်လဲၤခီဖျိတကဲထီၣ်သးချ့ချ့ဘၣ်. တၢ်လၢကစၢ်ယွၤတဲအဝဲသ့ၣ်န့ၣ် ဘၣ်ခီၣ်ဝဲဖးယံာ်ကံ, ပှၤတစိၤဝံၤတစိၤသံဝဲ, ပှၤဘၣ်နးဘၣ်ဖှီၣ်အါမးလီၤ. ဘၣ်ဆၣ်ဒီးမုၢ်မဆါတနံၤ တၢ်လၢအဝဲသ့ၣ်ယွၤအပှၤဂီၢ်မုၢ်န့ၣ် လၢထီၣ်ပှဲၤထီၣ်လီၤ. ဘၣ်ဆၣ်ဒီးပသ့ၣ်ညါဝဲဒၣ်လၢ တဟဲချ့ချ့ဘၣ်, တမၤအသးအညီညီဘၣ်, ဘၣ်ဟ့ၣ်ဝဲအပှ့ၤဝဲလၢတၢ်အါမးလီၤ. အဃိသတးဒီးတၢ်ကွဲးတတီၤန့ၣ်တဲဝဲဒၣ်လၢ ဒ်သိးပကအိၣ်ဒီးတၢ်သးခုန့ၣ်န့ၣ် တၢ်အိၣ်ဝဲ 12 မံၤလၢပကဘၣ်ပာ်သူၣ်ပာ်သးလီၤ. တၢ်တခါန့ၣ်န့ၣ် complete what you start, မၤလၢပှဲၤဒ်နစးထီၣ်အသိးလီၤ. ဒ်နစးထီၣ်အသိးန့ၣ် မၤတုၤအကတၢၢ်, အဝဲန့ၣ်မၤတၢ်လၢထီၣ်ပှဲၤထီၣ်တၢ်သးခုကအိၣ်လီၤ. ခံခါတခါန့ၣ် မၤဒိးမၤလဲၢ်ထီၣ်နသးအတၢ်စဲတက့ၢ်. Enlarge your interest. ခဲအံၤဒီးနစိတ်ဝင်စား ခဲကတနံၤနပာ်တ့ၢ် တမ့ၢ်ဘၣ်. တၢ်လၢနသးစဲအီၤလၢနကမၤန့ၣ် မၤအီၤဆူညါ မၤဒိၣ်ထီၣ်မၤလဲၢ်ထီၣ်, အဝဲန့ၣ်ဒီးနကဒိးန့ၢ်တၢ်သးခုလီၤ. သၢခါတခါန့ၣ်န့ၣ် ပာ်ဖျါနတၢ်စံးဘျုးဆူနတံၤသကိးတဖၣ်တက့ၢ်. Express gratitude to a friend. စံးဘျုးစံးဖှိၣ်နတံၤသကိးလၢအိၣ်အါမး, နတံၤသကိးလၢအမၤဂ့ၤနၤအိၣ်အါမး, ဒ်အဝဲသ့ၣ်မၤဂ့ၤနၤန့ၣ် စံးဘျုးစံးဖှိၣ်အီၤ, ဒီးအဝဲန့ၣ်နကဒိးန့ၢ်ဘၣ်တၢ်သးခုလီၤ. လွံၢ်ခါတခါန့ၣ် အိၣ်ဒီးတၢ်နံၤတၢ်အ့, laugh a lot. ပတၢ်အိၣ်မူန့ၣ် ပကဘၣ်အိၣ်ဒီးတၢ်နံၤတၢ်အ့, ပကဘၣ်အိၣ်ဒီးတၢ်သ့နံၤ. တဘျီဘျီန့ၣ် ပဝဲပှၤထံၣ်ပှၤဒီး ယဲအါတက့ၢ်န့ၣ်န့ၣ် ပှၤပျံၤယၤပှၤဃဲယၤဒ်န့ၣ်, ယမဲာ်ဝဲန့ၣ်မ့ၢ်ဖံးစၢဃိအကဲတဘၣ်ဘၣ်. ဒီးယတဲလၢယတၢ်အိၣ်ဖှိၣ်န့ၣ် ယတနံၤဘၣ်မနုၤလဲၣ်, ယလဲၤနံၤဘၣ်ပှၤမုၢ်န့ၣ် ပှၤတနံၤယၤအဃိ ယကဲတၢ်ဖုၣ်အဃိန့ၣ် သးလီၤဖဲန့ၣ် ယတနံၤမတၤဘၣ်လၢၤဘၣ်. ပှၤမ့ၢ်တဲယၤတၢ်ဖုၣ်မ့ၢ်ဂ့ၤ, ပှၤမ့ၢ်ပျံၤယၤကပျံၤယၤဝဲ. ဘၣ်ဆၣ်ဒီးပသ့ၣ်ညါလၢပှၤလၢအဒိးန့ၢ်တၢ်သးခုသ့ၣ်တဖၣ်န့ၣ် ကအိၣ်ဒီးတၢ်နံၤတၢ်အ့လီၤ. Laugh a lot, နံၤအါယၤပာ်ယၤ, အဝဲန့ၣ်နကအိၣ်ဒီးတၢ်သးခုလီၤ. ယဲၢ်ခါတခါန့ၣ် အိၣ်ဒီးတၢ်သးကညီၤပှၤဂၤ, be kind to someone. အိၣ်ဒီးတၢ်သးကညီၤ, အိၣ်ဒီးတၢ်ဟ့ၣ်ညီတၢ်. မၤဒ်န့ၣ်န့ၣ် ယတၢ်အိၣ်ဖှိၣ်ဖိတဂၤန့ၣ် အဝဲကသူၣ်လီၤသူၣ်ကျဲတဘျီ ကီကီဘၣ်ဒီး ပလဲၤလီၤ. ပလဲၤဒီးဟ့ၣ်လီၤပှၤ ပကဲလၢအတၢ်ပီးတၢ်လီဖိသ့ၣ်တဖၣ် ဒီးတဲဝဲ က့စီဒီး ကကဲမးအမိုက်ပုံလီၤ. ဟ့ၣ်လီၤပှၤမ့ၢ်နၢ်ဟူဒီးကသးပျီဝဲ က့စီဒီး ဒီးပဟဲက့စီတၢ်ခဲလၢာ်လီၤ. ဒီးတဲဝဲဒ်အံၤ, မ့ၢ်အသူမ့ၢ်လိၤန့ၣ်န့ၣ် ဟံးန့ၢ်, မ့ၢ်တလိၤန့ၣ် စူးကွံာ်ဒီး ယသးဘိအီၤ, မၤသးဒ်သိး municipal ဟဲသ့တၢ်ကမုာ်ကမၣ်လီၤ. ဘၣ်ဆၣ်ဒီးအဝဲတဲဒ် ယသးခုဒီး ယသးခုလၢယဟ့ၣ်ဘၣ်တၢ်လၢယတၢ်အိၣ်ဖှိၣ်, ယသးခုလၢယဟ့ၣ်ဘၣ်တၢ်လၢပှၤလၢအလိၣ်ဘၣ်, ဒီးအဝဲတဲဝဲဒၣ်တၢ်အဂၤန့ၣ် ဟ့ၣ်ဝဲလၢပှၤကီဘၣ်ကွဲဖိသ့ၣ်တဖၣ်, ဒီးတနီၤနီၤန့ၣ် ဟ့ၣ်ဝဲလၢတၢ်အိၣ်ဖှိၣ်တနီၤနီၤ, လၢပတၢ်အိၣ်ဖှိၣ်န့ၣ်ဟ့ၣ်ဝဲ ပဃဲၤလၢ monitor တခါဒီး ပဃဲၤလၢကလၤကၤဖးဒိၣ်, ဒီးအိၣ်ဝဲတၢ်အဂၤလီၤကွၢ်. အဃိသတးဒီးအဝဲသးခုဝဲ ဟ့ၣ်ဘၣ်ဝဲ, ဒီးထံၣ်ဝဲလၢပက့စီၤအီၤလၢပတၢ်သးခုတဘျီ, အဝဲထံၣ်ဘၣ်လၢတၢ် အဃိသတးဒီး ပမ့ၢ်အိၣ်ဒီးတၢ်သးခု, ပမ့ၢ်အဲၣ်ဒိးအိၣ်ဒီးတၢ်သးခု, ပမ့ၢ်အဲၣ်ဒိးအိၣ်ဒီးတၢ်သးခုန့ၣ် ပကဘၣ်အိၣ်ဒီးသူၣ်ကညီၤသးကညီၤ သူၣ်အိၣ်သးအိၣ် ပှၤဂုၤပှၤဂၤလီၤ. ဃုခါတခါန့ၣ် တဲဝဲဒၣ်လၢ ဖးလံာ်စီဆှံကိးနံၤဒဲး, read the Bible every day. နမ့ၢ်ဖးလံာ်စီဆှံန့ၣ် နကသ့ၣ်ညါဘၣ်လီၤ ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်အိၣ်ဝဲအါမး. တၢ်ကီတၢ်ခဲမံဘၣ်သနာ်က့ နကွၢ်ကဒါက့ၤပှၤအံၣ်စရ့လးဖိန့ၣ် နတကီတခဲဒ်သိးအဝဲသ့ၣ်, အဝဲသ့ၣ်ဘၣ်ကီဘၣ်ခဲဖးဒိၣ်, ဝဲန့ၣ်ပကွၢ်န့ၣ် ပအိၣ်ဘၣ်ဒ် မုာ်မုာ်ခုၣ်ခုၣ်ဒံး. အဃိသတးဒီး ဒ်သိးပကဒိးန့ၢ်တၢ်သးခုန့ၣ် ပကဘၣ်ဖးလံာ်စီဆှံကိးနံၤဒဲးလီၤ. လွံၢ်ခါတခါန့ၣ် အိၣ်ဒီးသးလၢအထံၣ်တၢ်ဂ့ၤ, accent the positive. သးလၢအဟံၣ်ထံၣ်တၢ်ဂ့ၤန့ၣ်န့ၣ် ပကဲလၢ positive optimism န့ၣ် မ့ၢ်တၢ်လၢကဒုးသူၣ်ခုသးခုပှၤလၢပတၢ်အိၣ်မူပူၤလီၤ. ဃိးတခါတခါန့ၣ် ယူာ်ဃီၤနစုအတၢ်မၤစၢၤ, extend a helping hand. ပှၤမ့ၢ်လိၣ်ဘၣ်တၢ်မၤစၢၤဒီးယူာ်ထီၣ်, ဒ်သိးဖိမုၣ်ကၢၢ်ပတဲန့ၣ် ပသးပှၢ်မုၣ်ဒဲးန့ၣ် ယူာ်ထီၣ်စုဒီး ထံၣ်ဝဲလၢပဟံးန့ၢ်ဘၣ်အီၤ ပဒိးန့ၢ်ဘၣ်အီၤဒီး သူၣ်ခုသးခုနၤ. ခွံခါတခါန့ၣ် ကွဲးလီၤတၢ်ဂ့ၢ်ယဲၢ်မံၤလၢအဒုးသးခုနၤ, jot down five reasons to be happy. တၢ်လၢအမၤသးခုနၤယဲၢ်မံၤ, ကွဲးအီၤ, ကွဲးအီၤ, ကွဲးလီၤဝဲန့ၣ် အီ ယသးခု အဝဲန့ၣ်ယအိၣ် အဝဲန့ၣ်အိၣ်. အဃိသတးဒီးပသ့ၣ်ညါလၢ တၢ်ယဲၢ်မံၤလၢအဒုးသးခုန့ၣ် ကွဲးလီၤအီၤယဲၢ်မံၤ, ဒီးနကဒိးန့ၢ်တၢ်သူၣ်ခုသးခုလီၤ. 10 န့ၣ် တဘၣ်အိၣ်ဒီးသး ဒီးတၢ်ထံၣ်လၢ တၢ်သူၣ်က့ၣ်သးကါပှၤဂၤတဂ့ၤ. Overlook pettiness and jealousy. တဘၣ်သးကါပှၤမ့ၢ်ဂ့ၤ, တဘၣ်သးဟ့ပှၤမ့ၢ်ဂ့ၤ, တဘၣ်သူၣ်က့ၣ်သးကါပှၤမ့ၢ်ဂ့ၤ. အဃိန့ၣ် ပသ့ၣ်ညါလၢပထံကီၢ် ပဃဲၤလၢ တၢ်ပှၤမုၢ်တဲဒ် ပကီၢ်ပယီၤဘၣ်မနုၤတလဲၤထီၣ်လဲၣ်. ပပှၤဝဲန့ၣ်အိၣ်ဒၣ်ထဲသးကူၣ်သးက့လီၤ. မနၤဒုးဒီး စိတ်တများ. အဝဲမ့ၢ်ဘၣ်ဘျုးဒီးကွၢ်တလိၣ်နီၤ, အဝဲမ့ၢ်ဘၣ်ဘျုးဒီးကွၢ်တလိၣ်နီၤ. မၤဖဲအဲၣ်ဒိးမး. အဃိသတးဒီးပသ့ၣ်ညါလၢ တၢ်သးခုသ့ၣ်တဖၣ်န့ၣ် ဒ်သိးပကဒိးန့ၢ် ပသုတအိၣ်ဒီးတၢ်ထံၣ်လၢအသူၣ်က့ၣ်သးကါပှၤဂၤတဂ့ၤ. တဆံတၢန့ၣ် ကွၢ်တၢ်ဆူညါတက့ၢ်. တဘၣ်ကွၢ်တၢ်လၢလီၢ်ခံန့ၣ်တဂ့ၤ. Look forward instead backward. ပာ်ဒ်တၢ်လီၤဆီ လံာ်စီဆှံခဲန့ၣ် သးပ့ၤနီၣ်တၢ်လၢအအိၣ်တ့ၢ် လဲၤဆူညါန့ၣ်တက့ၢ်. 12 န့ၣ် ဟ့ၣ်လီၤနသး နသးသမူဆူယွၤအအိၣ်တက့ၢ်. Give your life to God. Surrender. အးလီၤနသးလၢနတၢ်အိၣ်မူလၢကစၢ်ယွၤအစုပူၤဒီးနကန့ၢ်တၢ်သးခုလီၤ. နမ့ၢ်သန့ၤဒၣ်နသးနဂံၢ်နဘါန့ၣ် နလီၤပှီၢ်လီၤ. အဃိသတးဒီး ပသ့ၣ်ညါလၢပဝဲပှၤစူၢ်က့ၤနာ်က့ၤတၢ် ဒ်သိးပကဒိးန့ၢ်တၢ်သးခုန့ၣ် တၢ် 12 မံၤဝဲန့ၣ် ပကဘၣ်ပာ်သူၣ်ပာ်သးဝဲဒၣ်လီၤ. တၢ်ကတိၤလၢခံ ပလိၣ်ဘၣ်ယွၤအတၢ်သးခုလၢယွၤကဟ့ၣ်ပှၤလၢပတၢ်အိၣ်မူပူၤလီၤ. နဃ့မယၤ 8:10 စံးဝဲ အဂ့ၢ်ဒ်အံၤ, ယွၤအတၢ်သးခုန့ၣ် မ့ၢ်သုဂံၢ်သုဘါလီၤ. The joy of Lord is your strength. တၢ်သးခုန့ၣ်ဟဲလၢကစၢ်ယွၤလီၤ. ဒ်သိးပကဒိးန့ၢ်တၢ်သးခုန့ၣ်န့ၣ် ပကဘၣ်သန့ၤပသးလၢကစၢ်ယွၤဒီး ပဂံၢ်ပဘါန့ၣ်မ့ၢ်ဒၣ်ကစၢ်ယွၤလီၤ. အဃိသတးဒီး စံးဘျုးယွၤလၢတၢ်ဆိၣ်ဂ့ၤလၢအဘၣ်နၤတဖၣ်တက့ၢ်. တလၢတပှဲၤဒ်သနာ်က့န့ၣ် စံးဘျုးစံးဖှိၣ်ကစၢ်ယွၤတက့ၢ်. အိၣ်ဒီးတၢ်နာ်အဂၢၢ်အကျၢၤလၢယွၤ လၢအဝဲဒၣ်ကမၤလၢပှဲၤဝဲဒၣ်သပှၢ်ကတၢၢ်လီၤ. ကမ့ၢ်ဒၣ်ဝဲတပ့ၤတဝၢ်, ကမ့ၢ်ဒၣ်ဝဲတလၢပှဲၤဒံးဘၣ်ဆၣ်ဒီး အိၣ်ဒီးတၢ်နာ်ဂၢၢ်ကျၢၤလၢ ကစၢ်ယွၤကမၤလၢပှဲၤဝဲသပှၢ်ကတၢၢ်လီၤ. တဘၣ်ခိးတုၤယွၤကမၤလၢပှဲၤန့ၢ်နၤတက့ၢ်. မၤဆိတၢ်လၢနမၤသ့အီၤတက့ၢ်. အဃိန့ၣ် လံာ်စီဆှံကစၢ် လံာ်စီဆှံတဲဝဲဒၣ်လၢ ပှၤလၢအကၢၢ်န့ၣ်တအီၣ်ဘၣ်. ကစၢ်ယွၤတဆိၣ်ဂ့ၤပှၤလၢအကၢၢ်ဧိၤ. ဝဲပှၤကညီန့ၣ်န့ၣ် မ့ၢ်ပကၢၢ်အဃိအညါ ပမိၢ်ပပၢ်တဲဘၣ် စီၤကၢၢ်, စီၤကၢၢ်, စီၤကၢၢ်မံအီၤဒီးမၤန့ၢ်ဒီးပှၤမုၣ်ဖိဒီးတထံၣ်အီၤနီၤ, စီၤကၢၢ်အိၣ်ဒီးအတၢ်ဒီးညၣ်ဟဲလီၤအါဒ်နစးအီၤ ခီဖျိအဃိန့ၣ်ဒီး မုၢ်မဆါတနံၤပပှၤကညီသ့ၣ်တဖၣ်န့ၣ်န့ၣ် ပဃဲၤလၢ ပကွၢ်ကဒါဒ်တၢ်ဝဲန့ၣ် ပတပာ်သူၣ်ပာ်သးလၢၤ ပတကဲလၢၤ. ဘၣ်မနုၤလဲၣ်န့ၣ် ပတမ့ၢ်စီၤကၢၢ်, ပတဘၣ်မ့ၢ်စီၤကၢၢ်အစၢၤသွဲၣ်, ပကဘၣ်မ့ၢ်ပှၤလၢအဂဲၤပျုၢ်လီၤ. အဃိသတးဒီး လၢတၢ်စံးဘျုးစံးဖှိၣ်ကစၢ်ယွၤန့ၣ် တဘၣ်ခိးတုၤကစၢ်ယွၤမၤလၢမၤပှဲၤန့ၣ် မၤဆိတၢ်, ဒီးကစၢ်ယွၤကမၤလၢပှဲၤလီၤ. စံးထီၣ်ပတြၢၤ 103:10 န့ၣ်စံးဝဲ, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီတမံၤတဂ့ၤ. စံးထီၣ်ပတြၢၤ 25:10 စံးဝဲဒ်အံၤ, ကယဲၢ်ယွၤအကျဲခဲလၢာ် မ့ၢ်တၢ်ဘျုးတၢ်ဖှိၣ်, ဒီးတၢ်မ့ၢ်တၢ်တီလၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤ, ဒီးအတၢ်အုၣ်အသးတဖၣ်န့ၣ်လီၤ. ကယဲၢ်ယွၤအကျဲခဲလၢာ်န့ၣ် မ့ၢ်တၢ်ဘျုးတၢ်ဖှိၣ်လီၤ. အဃိသတးဒီးလံာ်စီဆှံတတီၤစံးဝဲဒၣ်လၢ တၢ်ခဲလၢာ်လၢအဟဲယွၤန့ၣ်မ့ၢ်တၢ်သးခုလီၤ. ပမ့ၢ်လဲၤဒ်ပှၤကညီအကျဲန့ၣ်န့ၣ် အကတၢၢ်န့ၣ် မ့ၢ်တၢ်သးအုးလီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ခဲလၢာ် ပဝဲကီၢ်ဖိကီၢ်လံၤလၢလီၢ်တတီၤအံၤန့ၣ်န့ၣ် ပအိၣ်ဒီးတၢ်သးခုဘၣ်မနုၤအဃိလဲၣ်န့ၣ် ပနာ်ကစၢ်ယွၤ တၢ်လၢတလၢတပှဲၤမ့ၢ်အိၣ် တပ့ၤတဝၢ်တဟဲဒ်သနာ်က့န့ၣ်န့ၣ် ပနာ်သပှၢ်ကတၢၢ်လၢကစၢ်ယွၤကမၤတၢ်အဂ့ၤလီၤ. ကစၢ်ယွၤကမၤတၢ်လၢအဂ့ၤလီၤ. ကစၢ်ယွၤမၤတ့ၢ်လံတၢ်အဂ့ၤလၢပမိၢ်ပပၢ်ပဖံဖုသ့ၣ်တဖၣ် လၢအဝဲသ့ၣ်အတၢ်လဲၤခီဖျိအိၣ်ဝဲဒ်လဲၣ် နာ်န့ၢ်ပှၤသနာ်က့န့ၣ် အိၣ်ဆၢထၢၣ်ဂၢၢ်ကျၢၤဒီး ဆံးစၢ်ပှဲၤလၢပမ့ၢ်ပှၤစူၢ်က့ၤနာ်က့ၤတၢ်အဃိသတးဒီး ပဘၣ်သ့ၣ်ညါလၢ ပကဘၣ်စံးဘျုးစံးဖှိၣ်ကစၢ်ယွၤလၢတၢ်ခဲလၢာ် တဝၢ်မ့ၢ်ဂ့ၤ တက့မ့ၢ်ဂ့ၤ ပကဘၣ်စံးဘျုးစံးဖှိၣ်ကစၢ်ယွၤလီၤ. နာ်ကစၢ်ယွၤလၢကမၤတၢ်လၢလၢပှဲၤပှဲၤအဃိသတးဒီး စံးဘျုးကစၢ်ယွၤလၢကမၤတၢ်လၢပဂီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီး ဆိၣ်ဂ့ၤပှၤကိးဒံးနီၢ်ဂၤဒဲးတက့ၢ်. တၢ်ဘျုး.